ယမ့ၢ်နီၢ်တဃၣ်ဒီး ယကမၤလၢအကမဲလီၤ, ယတကွၢ်အဝဲန့ၣ် တပၢၤနီၣ်ဘိဆိၣ် ကဲ, ဝဲအံၤ ဒူသဝီ ခရံာ်တၢ်အိၣ်ဖှိၣ်ကၤလံၤလါ ဒူသဝီအတၢ်ကဆှဲကဆှီ ပမၤသကိး ခဲလၢာ်ခဲဆ့, ပှၤလၢဟဲကတိၤဟ့ၣ်ဂံၢ်ဘါတၢ်အိၣ်က့ ဖီၣ်ဃာ်ဒီးတၢၢ်တဂၤန့ၣ် သုထံၣ်ယၤလၢန့ၣ်, ဖီၣ်ဃာ်ဒီးတၢၢ်တဂၤန့ၣ် ကတိၤဟ့ၣ်ဂံၢ်ဘါ အဝဲသ့ၣ် တၢ်မၤသကိးတၢ်ကဆှဲကဆှီနၤဧၢနီၤ. ကဲဝဲဒၣ်ဒူသဝီတၢ်ကဆှဲကဆှီမုၢ်နံၤမး ပှၤကဲ ဝဲဒံးဘၣ်, တၢ်လၢတၢ်ကဆှဲကဆှီန့ၣ်ဘၣ်လဲၣ်. တၢ်ကဆှဲကဆှီန့ၣ် ကဲထီၣ်တၢ်ဆူၣ်အိၣ်ချ့, တၢ်သူၣ်ဖှံသးညီန့ၣ် တၢ်အိၣ်ဆူၣ်အိၣ်ချ့. ဝဲပဟဲတၢၤတၢ်တပှၤတုၤလံ လၢဃိသဖျၢၣ် ဘူးကတုၤဃိသဖျၢၣ်ဃီဒီး ကစၢ်တဘိဝါ မုာ်သံနၤဝဲ, ယသရၣ်ခံဂၤစၢၤ သရၣ်သရၣ်, ဝဲ, တၢ်တပှၤပူလၢမးနၤ လၢခံဒုးဘၣ်ဟဲတၢၤဖဲလီၤနၤ, လဲၤတၢၤလၢပှၤန့ၣ် ပှၤတဲအါဒၣ် မၤလၢပှၤဃီ ပှၤတတဲအါဒၣ်မး ပှၤကွၢ်ထၢတၢ်အိၣ်ဒီဒူၣ်မးအံၤ လိၣ်လၢပလ့, လိၣ်လၢပလ့အိၣ်ကီၢ်ဘူၣ်အိၣ်ပံၤဘူၣ်အိၣ်ဃီ ပှၤကွၢ်ထၢတၢ်ဒီဒူၣ်လၢပှၤအံၤ, ဖးန့ၢ်လၢပှၤန့ၣ် ပှၤကွၢ်ထၢတၢ်ဘၣ်တ့ထီၣ်ဒီးအဟံၣ်ဃီတဖျၢၣ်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  မုာ်သံဒီးနကွၢ်လၢယၤ, တ့ထီၣ်ခီဒီး, ယဲယန့ၢ်ယကွဲးတကွဲးဒီးလံနၤလၢ ပဝဲဒူသဝီဖိအတၢ်ဟူးတၢ်ဂဲၤမးနၤအံၤနီၤ, ဟဲလၢနၢ်မုၢ်ကက့ၤ ပှၤဆဲးပၠးဒီးထးဒံး တၢ်တပှၤရဲၣ် ပှၤတနာ်အီၤဘၣ် တဲတခါန့ၣ်လၢ ဘၣ်လဲၣ်ဘၣ်လဲၣ် ပှၤအိၣ်တဂၤ, ပှၤအိၣ်တဂၤထီၣ်ပှၢ်သီ, တဲဒ်, ထီၣ်ပှၢ်သီဒီး, အိၣ်တနံၤခံနံၤညါဒီး, ဘၣ်လၢဘူၣ်ဟဲဘၣ်လၢတဂီၤပှဲၤ, ကိးမး ဝဲန့ၣ် အမါကိးပလဲၤကွၢ်ဘူၣ်ယိၤ, လဲၤတမုာ်, တဒ်အမါဒီး မၤတနံၤ, အနၢ်ပလဲၤကွၢ်ဘူၣ်ဘၣ် လဲၤတမုာ်, ကွၢ်အန့ၣ် ကွၢ်ဘူၣ်လၢဟံၣ်မုာ်ဒၣ်တဲဝဲ ကွၢ်ဘူၣ်လၢဟံၣ်မုာ်ဒၣ်နီၤ, အမါကိးလီၤနၤ, တဲပလဲၤကွၢ်ပှဲၤ, လဲၤကွၢ်ပှဲၤတမုာ် ကွၢ်ပှဲၤလၢဟံၣ်မုာ်ဒၣ်, ယမါတၢ်, ကွၢ်ပှဲၤလၢဟံၣ် ကွၢ်ပှဲၤနခံဘူၣ်ဘၣ်, ဘိကဘၣ် ဘိကဘၣ်ဒီး ဘၣ်တဂီၢ်န့ၣ်, ကွၢ်ပှဲၤလၢဟံၣ် ကွၢ်ပှဲၤနခံဘူၣ်ဧါ အမါတဲအီၤ, ကွၢ်ခဲယခံပူၤဧါ, ကွၢ်ပှဲၤလၢဟံၣ်မး ကွၢ်ပှဲၤနခံပူၤဧါ, ဘိကဘၣ်, တတဲပၠးဒီးကံဒ်နၤ, ဖးန့ၢ် အတၢ်ဆံးမံၤ အမါကလဲၤကိးလၢဘူၣ် အဝဲတလဲၤ, ဘိကဘၣ်တခီမုၢ်တၢ်န့ၣ်, အမါကိး, ပလဲၤကွၢ်ဘူၣ် လဲၤတမုာ် တဘျီဘျီ, တဲဝဲဒၣ်ကွၢ်ပှဲၤလၢဟံၣ်န့ၣ်မုာ်ဒၣ်ဟီ, အမါသးအံၤ ကွၢ်ပှဲၤလၢဟံၣ် ကွၢ်ပှဲၤနခံပူၤဧါ, တၢ်န့ၣ်တၢ်သ့စ့ၢ်နၤနီၤ, ဝဲပလဲၤတၢၤတၢ်တပှၤက့ၤတုၤလံ လၢပှၤအဲၣ်ဒိးလဲၤတၢၤတၢ်တပှၤထံၣ်ပၠး, လၢတၢ်တပှၤ, လၢတၢ်တပှၤအကပၤန့ၣ် ပှၤတ့ထီၣ်ဒီးတၢ်ယူးတၢ်ယါ, အတ့ထီၣ်အဘါရဲၣ်ဖိမး ဒီးပၢ်တူာ်ဂၤဘ့ၣ်ဂၤဘ့ၣ်န့ၣ် အမံဖဲန့ၣ်လီၤ အီၣ်ဖဲန့ၣ်လီၤဝဲထီၣ်န့ၣ်, တနီၣ်လၢဖါတံၢ်ဂၤ ဖါတံၢ်ဂၤလုာ်တၢ်, ဘၣ်လီၤ, တၢ်လၢဆါကုာ်ဘျဲၣ်, တၢ်လၢဆါကုာ်ဘျဲၣ်ဒီး ဘျီမုၢ်ထီၣ်န့ၣ်ယါနၤ, လဲၤဆါဘျီဘျီန့ၣ်တၢ်လဲၤယါ, တၢ်ဆါဝံၤ ဒ်တလဲၤ ဒ်ဟံး ဘျဲၣ်ယါ, အိၣ်ဖုၣ်ဒီး ပယီၤမုၢ်ဟီၣ်လီၤ မၤကၠီၤထၢၣ်သုလၢ မၤနၤထၢၣ်သု, ကွၢ်လၢဆိကမိၣ်တီတီမး ပကဒါလီၤ, ဒ်ယၤဖိကံယၤ, ပယီၤမုၢ်ကတၢၢ်နီၤ, ပှၤပလဲၤတၢၤတၢ်တပှၤတပၣ်ဒီးနၤဘၣ် တဲယၤလဲၣ် ဒုးတလဲၤကိးယၤဒီး, တလဲၤကိးယၤဘၣ်ဒၣ်, ပယီၤမုၢ်လဲၤလဲၣ်ဒီး အကမဲနၤဒိၣ်ယၤ, တဲဘၣ်အထၢတၢ်တပှံၢ်တၢ်တပှီၤဒီးအဂီၢ်မ့ၢ်အကမဲအဖုပှၢ်တဲဘၣ် အဝံဒီးကျိတံၢ်လီၤ, ပှၤဒ်န့ၣ် ပဒုၣ်ပဒါ, အကမဲ, တံၤပီၢ်မ့ၢ်လဲၤ တံၤပီၢ်ဟးဆှၣ်ကွၢ်ဂ့ၤမး, ပှၤဒ်တၢ်လၢပိာ်မုၣ်ပဒုၣ်ပဒါလီၤ. ပှၤလဲၤတၢၤတၢ်တပှီၤဝံၤ ဟဲက့ၤကါနၢအုၣ်ကဲကဲဝဲဒၣ် ယဆဲးဂ့ၤ, ဘၣ်လီၤ. OK, မ့မ့ၢ်ကကါန့ၣ် ပှဲၤန့ၣ်ဘၣ်ကဲမ့ၢ်ကါ, ပကပတုာ်ပတၢ်ဂီၤမူလီၤ. ပှၤပလဲၤတၢၤတၢ်တပှီၤဝံၤလံ, တၢ်အိၣ်ဖှိၣ်ပူၤအံၤ, ဒူသဝီပူၤအံၤ တၢ်တပှီၤမ့ၢ်ကဆှဲကဆှီန့ၣ်ဂ့ၤလီၤ, နၢဘၣ်တၢ်, နဂ့ၤတၢ်ဖဲလဲၣ်မ့ၢ်ကဆှဲကဆှီန့ၣ်ကွၢ်ဂ့ၤလီၤ. နတဲမုၣ်ကနီၤဒိၣ်တၢ်ဂ့ၤဖဲလဲၣ်ဂ့ၤ အဘီပာ်ဒီးတဘျုးညါညါ ဟးဒီးနံၣ်နၢသူၣ်နၢဖဲ ပှၤတၢ်န့ၣ် နလုၢ်အီၣ်ညီလီၤ. မ့ၢ်ဧါ. တၢ်လၢပှၤမ့ၢ်တ့တၢ်ပဲာ်ပ့ၤ ပှၤလုၢ်အီၣ်မုာ်မး, မ့ၢ်တ့တၢ်နခါနံၤ တဲဝဲန့ၣ်ဖျီၣ်ခံဖိခါတ့တ့တၢ် ပှၤတၢ်လုၢ်အီၣ်ကိးမး နဘူၣ်အီၣ်ကိးယၤမး ပှၤအူလိကနၣ်, ပှၤန့ၣ်ကနၣ်ထံတၢ်လံ ပှၤန့ၣ်ကနၣ်ထံတၢ်လံ အမါတအိၣ်ဒံးဘၣ် ကနၣ်ထံတၢ်လံ. ပှၤတၢ်မၤနဘူၣ်အီၣ်ကိးမး, မ့ၢ်ဧါ. မဆါမရၤ ကကၠိကလီ နဘူၣ်အီၣ်ညီလီၤ, နဟ့ၣ်ဒီးတၢ်ဒိအီၤလီၤ, ဒီးဟ့ၣ်ကၠိအါ ပှၤဒီးဆဲးဃံလၤဒီးနီၣ်ကလီကလီဒံးဘၣ်, နဘူၣ်အီၣ်ကိးမး, စဒဲမိၢ်, စဒဲမိၢ်န့ၣ်ကိးညါဒံး, နဘူၣ်အီၣ်သ့ဒံး, တဘၢန့ၣ်, လဲၤဘၣ်လၢဝ့ၢ်ဝံၤန့ၣ် ကးအူဒိလဲၤထီၣ်န့ၣ်, အူဒိလဲၤ တဲဝဲဒၣ် အူဒိလဲၤန့ၣ် ဘၣ်ဒီးအူဒိလဲၤ, န့ၣ်လၢန့ၣ်တရၢၣ်န့ၣ်မ့ၢ်လဲၤထွံ နတလဲၤတတုၤညါ ယထံၣ်အတၢ်ဂီၤန့ၣ် ဖးတယါန့ၣ်, အိၣ်လၢကျဲကပၤ မ့ၢ်အိၣ်လၢစဲးဖးဒိၣ်, ဒီဒူၣ်လၢၤပှၤတဂၤ, နထံၣ်ဘၣ်လၢတၢ်ဂီၤပူၤ, ယထံၣ်ဘၣ်တၢ်လဲၤတတုၤဘၣ် ယထံၣ်ဘၣ်လံ နၢ်ဟူဒၣ်ပှၤတဲလီၤ ဖးတယါ, ဖးတယါ, အိၣ်, ခိးဒီး ပှၤမ့ၢ်ဟဲန့ၣ်ကိးဒၣ်, ကွဲလၢၤ ပှၤတကနၣ်ဃုာ်, တမၢလဲၣ်တဲ, ခံမၢလဲၣ်, ပှၤရၣ်န့ၣ် တအီၣ်မူအတိၢ်ဒီး ညၣ်အုၣ်ထံဘၣ်နီၤ နတဲ, ညၣ်အုၣ်ထံဒီးတၢ်ဒိးတမၤဝဲယၤ, အဝဲန့ၣ်ယိၤမုၣ်, ယတၢ်တံၤတဲမ့ၢ်နဖိ, အါတံၤမၤဖိတဘူၣ်ဘၣ်, တၢ်လၢယိၤ, မ့ၢ်ကတၢၢ်ဘၣ်အခါဖဲလဲၣ် ပတထံၣ်, ကတၢၢ်ဘၣ်အခါဖဲလဲၣ် ပတထံၣ်ညါ, ပှၤရၣ်တၢၢ်တၢ်လီၤနီၤ, ပှၤဒီးလုၢ်ဘၣ်ကိးမး, မ့ၢ် ဧါ, ပမ့ၢ်န့ၢ်ယိၤမုၣ်နဘၣ်အိၣ်အကပၤမးမးလီၤ ပှၤဒီး, နမ့ၢ်တအိၣ်မးမးတၢ်နၤလီၤ, တညီ, ဃုမၤသးဝဲပန့ၢ်ပှၤကညီမုၣ် န့ၣ် ပှၤကညီမုၣ်န့ၣ် ပတၢ်ဘူၣ်ဂ့ၤဒံး, တၢ်ဆိၣ်ဂ့ၤ, တၢ်မၤနံၤအံၤနံၤဆူၣ်မၤတဘ့ၣ်, တၢ်အံၤနံၤမၤဆူၣ်ဒီးမၤတဘ့ၣ်ဒီး, အံၤနံၤဆူၣ်ဧါ, မ့ၢ်ပှၤမုၣ်ဘၣ်အံၤနံၤ, နဆိကမိၣ်ယိၤမုၣ်အံၤနံၤတသ့ဘၣ်သၢ, အံၤနံၤအံၤနံၤ ပှၤဒီးနဘၣ်အိၣ်ပှၤတမံၤ, တဒ်သိးဘၣ်တဂၤတဂၤန့ၣ် ပှၤအူဒိကနၣ်ထံနတဲဖျီၣ်ခံ, လုၢ်အီၣ်ဘၣ်ကိးဂၤန့ၣ် အူဒိကနၣ်, ယကက့ၤဃုဝဲလၢယကဲထံလ့ပၢ်ရၢန့ၣ် လုၢ်အီၣ်ဘၣ်ညီ, မ့ၢ်ဟံးမါန့ၣ် ဘၣ်ဟံးလၢ, အပှၤဒီးအတပၢၤအီၤအိၣ်လံ, တပၢၤလီခီအိၣ်လံ, အဟံးအီၤအိၣ်, အဟံးအီၤအိၣ်လံ, အဖိဂၤခိၣ်တၢ်ဂီၤဒိၣ်ဘၣ်, လၢညါယအဲၣ်သးမုာ် ယတဲယိၤဒီးကနၣ်လိၤညါ, မ့ၢ်လၢတဲဒၣ်ဒ်ဧါ, ယတဲတဲယိၤ အဲၣ်သးမုာ်ကနၣ်လိၤညါန့ၣ်, ဟံးလၢပှၤကမဲတိၢ်, နဘၣ်ဒီး နမုၣ်ကနီၤခါန့ၣ်လီၤဆီဘၣ်, နဘၣ်န့ၣ်ဒံးပှၤကမဲတဘၣ်နီၤနီၤ, သ့မ့ၢ်ဒိပယၤဒၣ်မးမး, ဒ်ထံလီၤလံ တဲလိာ်သးမုၣ်ကနီၤပှၢ်လီၤ တဲမုၣ်ကနီၤပှၢ်နာ်က့, နလီၤသ့မ့ၢ်တန့ၢ်ဘၣ်, အူဒိတဲဝဲလၢ အတဲဝဲလၢက့ၤတုၤလၢတၢ်သံဘျီသ့မ့ၢ်က ဒိတဒါမးဒ်ချံလီၤလဲၤလဲၤမုၣ်ကနီၤစ့စ့ အီၣ်လီၤဒၣ် ပှၤဒီးအီၣ်လီၤ တၢ်လၢသ့မ့ၢ်နီၢ်လီၤန့ၢ်မး, အအိၣ်ဒီးအ computer ကနၤ, ပှၤဟးဃုတဲကြီ, တဲကြီဘၣ်, ဒိဝဲလၢဒၣ်မး, တၢ်ဒ်ချံလီၤလဲၤ, မုၣ်ကနီၤပှၢ်မ့ၢ်လၢဘၣ်ဒၣ်, ပှၤကးအီၤနအိၣ်မူခါလၢဟီၣ်ခိၣ်ချၢ နတဲမုၣ်ကနီၤဆံးဆံး, နီတဘျီဘၣ်ဝဲဒၣ် တၢ်ဃိန့ၣ် နဟံးလၢအကမဲနသးဘၣ်နီၤ ကအိၣ်တဂၤ, ခံဂၤနဟံးဘၣ်မုၣ်ကနီၤ, တလဲၤန့ၣ် နကွၢ်, ပှၤဒီးနၤဘၣ်လၢဘၣ်နီၤနီၤ, တၢ်တဖျါ, ပှၤဒီးတမ့ၢ်ဒ်သိးသီၣ်ဒ်သိး ကျိဖးဒိၣ်ဝဲ ဒိ, ပှၤဒီးတသီၣ်ဘၣ်, မၤတဂ့ၤနီၤ.